တနံၤညါအံၤ ပှၤဒိကနၣ်တၢ်ဖိ တနံၤညါဒီး လၢမ့ၢ်ဝဲဒၣ် မုၢ်လ့ၣ်ဧိၤနံၤမ့ၢ်နီၤ, တနံၤညါဒီးမုၢ်လ့ၣ်ဧိၤ, ကလီၤဝါဒီး Thursday, မ့ၢ်လၢပှၤကညီအီၤဒုန့ၣ် လါသွံၣ်ကီလီၤဝဲဒၣ် 7 သီ, သွံၣ်ကီလီၤဝဲဒၣ် 7 သီ. သွံၣ်ကီလီၤဝဲဒၣ် 7 သီ 2764 မ့မ့ၢ်လၢ အဝဲဒၣ်ကီၤလၤဝါခီဒုန့ၣ် လါမးထီၣ်သီ 20, 2025 မး အဝဲဒၣ် တနံၤညါဒုန့ၣ် ပှၤတဂၤဒု အဝဲကွဲးဝဲတၢ်ဂ့ၢ်တၢ်ကျိၤတခါအံၤ ဘၣ်ဃးလၢအဝဲကွဲးဝဲတၢ်ပဲာ်ထံနီၤဖး လၢဘၣ်ဃးလၢ စးထီၣ်လၢ အဝဲဒၣ်ပှၤမၤဝဲ အဝဲ 10/27 မ့ၢ်နီၤ, 10/27 အဝဲဒၣ် 10/27 န့ၣ် ဒီး တုၤလၢခဲအံၤမ့ၢ်နီၤ အဝဲဒၣ် အဝဲကွဲးဝဲတဆီတဆီလၢပယီၤသုးအတၢ်လီၤလီၢ်န့ၣ် လီၤဝဲဆံးအါ ပှၤလၢအဒုးပယီၤသ့ၣ်တဖၣ်န့ၣ်ဒီး မၤန့ၢ်တၢ်လီၢ်ဆံးအါမ့ၢ်နီၤ. အဃိန့ၣ်ဒီး တၢ်လၢသူပှၤသူလံနံၤလံလါန့ၣ် 10/27 အဝဲကွဲးဒၣ်လၢ 2027 ဘၣ်ဃိလဲၣ် ဘၣ်ဝဲဒၣ်လၢလါ အနံၣ်အီၤဒုန့ၣ် ယသးပ့ၤနီၣ်လံမ့ၢ်နီၤ, ဘၣ်ယၤမ့ၢ် 2004 ဃီဝဲယၤ 2004 မ့ၢ်နီၤ, အဝဲ 2004 အလါဖဲ 10 27 သီမ့ၢ်နီၤ, တၢ်လၢ 10/27 န့ၣ် တမံၤတမံၤဂ့ၤန့ၣ် အကဲဝဲ အလါ 10 27 သီမ့ၢ်, အဝဲန့ၣ် 10/27 အခီမး ဒီး အဝဲကွဲးတၢ်ဝဲဒု ယဖးပၠးဃဲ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 န့ၣ်ဒု အ 2023 လဲၣ်ဒီး operation 10/27 အဝဲ in 2023 2023 အဝဲန့ၣ် ယဖးပၠးဃဲဃဲကွဲးဝဲတၢ်ပဲာ်ထံနီၤဖးန့ၣ်ဒု ယကနၣ်ဒု ဘၣ်ထံၣ်ထံၣ်လၢတၢ်လိၤ ယနာ်ဘၣ်ထံၣ်ထံၣ်လၢတၢ်တလိၤက့ဘၣ်တၢ်န့ၣ်ဒု ကွဲးလီၤဒု ကွဲးဒုလၢ detail မးတခါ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  အဃိန့ၣ် အဒိကွဲးဒ်သိးလၢပှၤကညီတၢ်လီၢ် ကွဲးဒၣ်လၢ Karen State န့ၣ် ဒ်သိးလၢ အောင်ဇေယျ န့ၣ် ကထီၣ်မၤန့ၢ်က့ၤဝဲဒၣ် ခီမကထီၣ် ခီမကထီၣ်ဝဲမၤန့ၢ်က့ၤဝဲတၢ်လီၢ်တၢ်ကျဲသိးလၢ သ့ၣ်ကၢ်လီၤတီၢ် သ့ၣ်ဃးလီၤတီၢ်မ့ၢ်ဂ့ၤ တုၤလၢရၤမတံ လီၤတံၢ်လီၤဆဲးန့ၣ် ခီမကမၤကပၢဝဲလၢပှဲၤတုာ်ဂီၢ်န့ၣ် တဲဝဲပိၢ်န့ၣ် ပယီၤန့ၣ် ခီမန့ၣ် အသုးန့ၣ် ထီၣ်ဘးလၢ 1000 ညါမး ဟဲထီၣ်ကျဲဝဲန့ၣ်မးနီၤ, တဲဝဲပိၢ်စဲန့ၣ်ဒီး တဲစ့ၢ်ကီးလၢပကိမ့ၢ်ဂ့ၤ လၢတနီသရံၣ်မ့ၢ်ဂ့ၤမးနီၤ, တဲဝဲတဆီဆီနၤဒု နာ်က့ဒီး အဝဲစွဲလီၤဟီၣ်ခိၣ်ဂီၤဒု ဟီၣ်ခိၣ်ဂီၤဒု ယကွၢ်ဒီးအတလိၤဘၣ်ယၤဒိၣ်ဒိၣ်ဘၣ် မ့ၢ်လဲၣ်, အဝဲတဲဝဲဒၣ်လၢ တဲဝဲဒၣ် သဝီမ့ၢ်ဂ့ၤ ဝ့ၢ်မ့ၢ်ဂ့ၤလၢ ခီမန့ၣ် အဝဲသူဝဲတၢ်ကတိၤလၢ Resistance Coalition Force မးနီၤ, အဝဲဒၣ် မၤန့ၢ်ဒုတၢ်တဖၣ်ဒု ဆိကမိၣ်ဒု အလီၤတံၢ်လီၤဆဲးဒုတအိၣ်ဘၣ် ဘၣ်မနုၤလဲၣ်, အဒိဟ့ၣ်ဝဲလၢခါလၢယကန့ၣ် အကဲဝဲဒၣ်လၢ ခီမတဲဝဲဒၣ်အိၣ်ဒၣ်လၢ control area ဘၣ် Resistance Coalition အနီၢ်ကီၢ်တမ့ၢ်ဘၣ်နီၤ, ပယဲသိးနမ့ၢ်ကွၢ်လၢ Karen ကိးလၢကရင်ပြည်နယ် Karen State လၢပယီၤတ့ထီၣ်ဝဲဝဲဒု ကသိးဖးသရၢၢ်န့ၣ်မးန့ၣ် အိၣ်ထဲပယီၤလဲၣ်လီၤ ကနဲၣ်ကိးတရံးမးန့ၣ် ပှၢ်တဃဲၤလီၤမး အဃိမးန့ၣ် တၢ်တခါဒု ဆိကမိၣ်န့ၣ် အတဘၣ်လီၤတံၢ်လီၤဆဲးဘၣ်, အဝဲဃီန့ၣ် နာ်က့ဒီး မ့ၢ်ဒၣ်တၢ်ပဲာ်ထံနီၤဖးလီၤ တၢ်ပဲာ်ထံနီၤဖးဒု အခီမးန့ၣ် ဘၣ်သ့တဘၣ်ဘၣ်သ့ အခီမးန့ၣ် အိၣ်ဒၣ်တၢ်ပဲာ်ထံနီၤဖးလီၤမး, အဝဲန့ၣ်အီၤဒုန့ၣ် အဝဲန့ၣ်ဘၣ်ဃးလၢ အဝဲပှၤတဂၤကွဲးဒၣ် ပှၤတဂၤဒုအကွဲးဒၣ်မံၤန့ၣ် မံၤဝဲဒၣ်လၢ ပှၤပဲာ်ထံနီၤဖးတၢ်ရဲၣ်အံၤန့ၣ် မံၤဝဲဒၣ်လၢ အဝဲဒၣ် Myo Set Yan Nai Chang မးနီၤ, ဆိကမိၣ်ကဲပယီၤမ့ၢ်ကဲဝဲဒၣ် တၢ်ဒုးကလုာ်လဲၣ်တဘၣ်ဘၣ်, အမံၤနံၤမံၤလါလၢပယီၤကဲမးနီၤ, အဃိန့ၣ် နာ်က့တမံၤတမံၤဝဲန့ၣ် တၢ်တနံၤညါအီၤဒုန့ၣ် တၢ်လၢယအဲၣ်ဒိးတဲပၠးသုခိၣ်သ့ၣ်မိၢ်ပှၢ်န့ၣ် တၢ်နံၤညါအီၤဒုန့ၣ် ယကတဲပၠး ယကတဲပၠးသုဘၣ်ဃးလၢကီၤလၤဝါတၢ်ကတိၤ, ကီၤလၤဝါတၢ်ကတိၤတနံၤညါလၢယတဲပၠးသုန့ၣ် ကီၤလၤဝါကိးဝဲဒၣ်လၢ ideology industrial complex လၢမၤကိၢ်န့ၣ် ယတဲပၠးသုကီၤလၤဝါအတၢ်ကတိၤန့ၣ် တဖျၢၣ်ခံဖျၢၣ်မးနီၤ, တဖျၢၣ်ခံဖျၢၣ်နီၤ ဘၣ်ဆၣ်သနာ်က့န့ၣ် တနံၤညါအီၤဒုန့ၣ် ယကတဲအါထီၣ်န့ၢ်သုလၢ တၢ်ကတိၤတခါအံၤ, တၢ်ကတိၤတခါအံၤခီဒုန့ၣ် ယဆိကမိၣ်န့ၣ် မ့ၢ်သ့ၣ်ညါန့ၣ်ဂ့ၤမး ယဆိကမိၣ်မ့ၢ်သ့ၣ်ညါဂ့ၤမး ပှၤကညီဖိန့ၣ်, တၢ်လၢကီၤလၤဝါကိးဝဲလၢ အဝဲ ideology industry complex န့ၣ် လၢဟီၣ်ခိၣ်ချၢန့ၣ် အိၣ်ဒၣ်ပှၤတၢ်ဆိကမိၣ်ဆိကမးသ့ၣ်တဖၣ်, တၢ်လၢ ideology န့ၣ် intellectual န့ၣ် လီၤဆီလိာ်သးနီၤ, တၢ်လၢ intellectual အီၤဒုန့ၣ် လီၤဆီ, မ့မ့ၢ် ideology အီၤန့ၣ် လီၤဆီ, တၢ်လၢ ideology အီၤန့ၣ် တၢ်ဆိကမိၣ်ဆိကမးတခါလၢ အဘၣ်ဃုာ်ဒီးတၢ်စူၢ်တၢ်နာ်လၢနတထံၣ်အမိၢ်လံၤမိၢ်ပှၢ်ဘၣ်, ပတဲမးလၢ အမိၢ်လံၤမိၢ်ပှၢ်လၢနဖီၣ်အီၤသ့, နမံလၢအပူၤသ့, နဖီၣ်ဟုအီၤသ့ အန့ၣ် အတအိၣ်ဘၣ် တၢ်လၢ ideology န့ၣ် မ့မ့ၢ်လၢ intellectual အီၤဒုန့ၣ် အဝဲန့ၣ်အလီၤထီ အဃိန့ၣ် တနံၤညါယတတဲဝဲဒၣ် intellectual ဘၣ် intellectual န့ၣ် ကဲဝဲတၢ်ဆိကမိၣ်ဆိကမးတဖၣ်လၢ ပှၤတ့ထီၣ်ဝဲဒီးပၢၢ်ထီၣ်ဒီးမိၢ်လံၤမိၢ်ပှၢ်ပၢတုၤလၢ နဖီၣ်ဟုအီၤသ့ နမံအီၤသ့ နမံလၢအလိၤအီၤသ့ ဘၣ်သ့ၣ်သ့ၣ် နသူအီၤသ့တဘျုးခါမး နဒိးအခိၣ်အီၤဒီးသ့ယါန့ၣ် အဝဲန့ၣ်ကိးဝဲဒၣ်လၢ intellectual ကလီကိးဝဲဒၣ် မ့မ့ၢ်လၢ ideology အီၤဒု နထီၣ်ဒိးလၢအခိၣ်တသ့ဘၣ် နမ့ၢ်ဖီၣ်ဟုအီၤဒီး ပမ့ၢ်တဲတၢ်ကတိၤလၢ နမ့ၢ်ဖီၣ်ဟုလၢအိၣ်ဒီးမိၢ်လံၤမိၢ်ပှၢ်တအိၣ်ဘၣ် နာ်က့အကဲဝဲတၢ်ဆိကမိၣ်ဆိကမးတခါ ဒီး တဘျီဃီဒီး အဝဲဘၣ်ယိၣ်သိးတၢ်စူၢ်တၢ်နာ်န့ၣ် ဘၣ်ထွဲဃုာ်မးအဃိန့ၣ် ကိးဝဲဒၣ်လၢ ကလီကိးဝဲဒၣ်လၢ ideology industrial complex အဝဲန့ၣ်မ့ၢ်ဒၣ် ideology industrial complex န့ၣ် မ့ၢ်ဒၣ်တၢ်မၤဆါအီၣ်ဝဲဒၣ် တၢ်ကိၢ်ကူမၤကၤအီၣ်ဝဲဒၣ်တၢ်ဆိကမိၣ်ဆိကမးသ့ၣ်တဖၣ်ဝဲန့ၣ်မ့ၢ်နီၤ. အဃိန့ၣ် တၢ်ကိၢ်ကူမၤကၤအီၣ်ဝဲတၢ်ဆိကမိၣ်ဆိကမးသ့ၣ်တဖၣ်ဒီး ပတဲမးလၢတၢ်ကတိၤလၢဒုး အဘၣ်ကမၣ်ဒုးအတအိၣ်ဘၣ် အိၣ်ဒၣ်တၢ်လၢတၢ်ပြၢလိာ်သးအိၣ် တၢ်ပြၢလိာ်သးအိၣ်လၢ နၤကဘၣ်န့ၢ်အါ ယၤကဘၣ်န့ၢ်အါ နၤကဘၣ်ဒိၣ်စိ ယၤကဘၣ်ဒိၣ်စိယဲန့ၣ် အိၣ်မးတၢ်လၢ ideology industrial complex န့ၣ် အဝဲလဲၤဝဲဒၣ်တၢ်ပြၢသးအိၣ် အဃိန့ၣ် အဝဲဘၣ်ဃးလၢ ideology industrial complex တၢ်ဆိကမိၣ်ဆိကမးလၢပှၤလူၤဆါအီၣ်ဝဲဒၣ် တၢ်ဆိကမိၣ်ဆိကမးလၢပှၤဂုာ်ဝဲဒၣ်ဒီး ပှၤဂုာ်ဒိၣ်စိဝဲဒၣ်သ့ၣ်တဖၣ်န့ၣ် ခွဲးလီၤဝဲန့ၣ် အိၣ်ခံခါ အိၣ်ဝဲဒၣ်လၢကိးဝဲဒၣ်လၢ religious ideology အဝဲန့ၣ်လၢတၢ်ဘူၣ်တၢ်ဘါတၢ်ဆိကမိၣ် ဒီးတၢ်လၢ religious ideology န့ၣ် ဘျီပှၤကိးယဲၢ်လၢ theology မ့ၢ်နီၤ ဒီးမ့မ့ၢ်လၢတၢ်ပၢတၢ်ပြးန့ၣ် ကိးစ့ၢ်ကီးဝဲဒၣ်လၢ theocracy မ့ၢ်နီၤ အဝဲန့ၣ် အဝဲမ့ၢ်တၢ်တခါလၢပှၤလူၤကၠီၤဆါဝဲဒၣ် ပှၤလူၤကၠီၤတဲဝဲဒၣ် ပှၤဂုာ်လူၤဒိၣ်စိဝဲဒၣ်မ့ၢ်နီၤ ပှၤကိၣ်ဖိန့ၣ် အိၣ်လီၤဝဲဒၣ်သ့ၣ်တဖၣ်မ့ၢ်နီၤ နခဲခဲလၢခ့ခီဆၢကတီၢ်ခါဒီးအလီၤစှၤဖးဒိၣ်လံနာ်က့ အိၣ်ဒံးဒၣ်တၢ်လီၤမ့ၢ် ဘၣ်ဃးလၢတၢ်ဝဲန့ၣ် ဘၣ်ဃးလၢတခါ ဘၣ်ဃးလၢကိးဝဲန့ၣ် တခါလၢ religious ideology မ့ၢ်ဝဲတခါ ဒီးမ့မ့ၢ်လၢဝဲတခီပၤန့ၣ် အကဲဝဲဒၣ်လၢ political ideology ဘၣ်ဃးလၢထံရူၢ်ကီၢ်သဲးတၢ်ဆိကမိၣ်ဆိကမး ခီမီပှၤဟီၣ်ခိၣ်ဖိန့ၣ် လူၤကၠီၤဆါဝဲဒၣ် ထံရူၢ်ကီၢ်သဲးတၢ်ဆိကမိၣ်ဆိကမးသ့ၣ်တဖၣ်ဒီး တနီၤနီၤန့ၣ် ဂုာ်ဒိၣ်စိ ဂုာ်ဟံးန့ၢ်တၢ်စိတၢ်ကမီၤ ခီမီန့ၣ် နတၢ်အံၤန့ၣ်တဂ့ၤဘၣ် ယတၢ်န့ၣ်ဂ့ၤယါန့ၣ်မ့ၢ်နီၤ အဃိန့ၣ် အဒ်သိးလိာ်သးလီၤ အဝဲ theology ဘၣ်ဃးလၢတၢ်ဘူၣ်တၢ်ဘါ အတၢ်ဆိကမိၣ်ဆိကမးဒီး ထံရူၢ်ကီၢ်သဲးတၢ်ဆိကမိၣ်ဆိကမးန့ၣ် အလီၤဆီလိာ်သးလီၤ. အလီၤဆီလိာ်သးဒီး အဝဲအပတဲလဲၣ် အလီၤဆီလိာ်သးတခါဒၣ်လၢ အဃိန့ၣ် ယတဲဒၣ်န့ၣ် ယကဘၣ်တိၢ်နီၣ် အဃိန့ၣ် မ့မ့ၢ်လၢ theology မ့မ့ၢ်လၢတၢ်ဘူၣ်တၢ်ဘါအဂီၢ်န့ၣ် အဝဲလီၤဆီဝဲတခါလၢ အဝဲအါဝဲဒၣ်လၢတၢ်စူၢ်တၢ်နာ် အါဝဲဒၣ်လၢတၢ်စူၢ်တၢ်နာ် အဝဲန့ၣ် အါဝဲဒၣ်လၢတၢ်စူၢ်တၢ်နာ်ဒီး ခီမီလဲၤတဒူၣ်တဒူၣ်တဖုတဖုန့ၣ် ဂုာ်လိာ်သး အဝဲန့ၣ် အကကဲဝဲဒၣ်လၢပှၤတဒူၣ်တထၢပူၤသ့ အကဲဝဲဒၣ်လၢကီၢ်တဘ့ၣ်တဘ့ၣ်ဘၢၣ်စၢၤသ့ ပၢၢ်ဒုးဒၣ်လၢကဲလၢပှၤကဲဝဲဒၣ်လၢပှၤခံဂၤဘၢၣ်စၢၤန့ၣ် ကဲသ့ယ့ၣ်လီၤ. အဝဲန့ၣ် ကဲဝဲဒၣ်တၢ်တခါအံၤန့ၣ် အဝဲကဲဝဲဒၣ်လၢ religion ideology အဝဲန့ၣ် မ့ၢ်ဒၣ် အဝဲဒၣ် ideology industrial complex တခါ ဒီးမ့မ့ၢ်လၢအဝဲတခါန့ၣ် ကဲဝဲထံရူၢ်ကီၢ်သဲးအတၢ်ဆိကမိၣ်ဆိကမး အဝဲဒၣ်လၢတၢ်ဂုာ်န့ၢ်လိာ်သး တၢ်ဟးတဲလိာ်သးလၢ ယတၢ်န့ၣ်ဂ့ၤ နတၢ်တဂ့ၤဘၣ် အဃိန့ၣ် ဟ့ၣ်တၢ်ဒိးယဲသိး democracy အဃိန့ၣ် ပှၤတနီၤ democracy ဂ့ၤ တနီၤန့ၣ် socialist ဂ့ၤ တနီၤန့ၣ် တနီၤလီၤလၢဖီလာ်တကဲး federalism လီၤလၢဖီလာ်တကဲးမ့ၢ်နီၤ ဂ့ၤယဲန့ၣ် ယဲသိးလၢ democracy, socialist, communist တၢ်တဖၣ်အိၣ်ဒီဒူၣ်န့ၣ်မ့ၢ် တၢ်ဆိကမိၣ်ဆိကမး အဝဲဘၣ်ဃးလၢ political ထံရူၢ်ကီၢ်သဲး တၢ်ဆိကမိၣ်ဆိကမးမိၢ်ပှၢ်န့ၣ် အိၣ်ဒီဒူၣ် ဒီးက့ၤကဒါလၢတၢ်ဘူၣ်တၢ်ဘါဒီး တၢ်ဆိကမိၣ်ဆိကမးမိၢ်ပှၢ်န့ၣ် ဒ်သိးလၢ Christ ဒ်သိးကစၢ်ခရံာ် ကစၢ်ခရံာ်န့ၣ် ခီမီန့ၣ် အကဲဝဲလၢ ကန့ၣ်တဲဝဲဒၣ်မ့ၢ်နီၤ ဒ်သိးလၢ Buddha, Buddhist မ့ၢ်ဂ့ၤ မ့ၢ်ဒ်သိးလၢ Hindu မ့ၢ်ဂ့ၤ အဝဲန့ၣ် အကဲဝဲဒၣ်တၢ်ဘူၣ်တၢ်ဘါ တၢ်ဆိကမိၣ်ဆိကမးမိၢ်ပှၢ်သ့ၣ်တဖၣ်လၢ ပှၤဟးလူၤတဲဝဲဒၣ် ပှၤဟးလူၤကၠီၣ်ဝဲဒၣ် ကဲဝဲဒၣ်လၢကိးလၢပှၤကိးဝဲဒၣ်လၢကဲဝဲဒၣ်လၢ compete မ့ၢ် ကဲဒၣ်ဝဲတၢ်ပြၢလိာ်သး ခီမီကဲဝဲတၢ်ပြၢလိာ်သးဒီး ကဲဒၣ်ဝဲတၢ်ဂုာ်န့ၢ်လိာ်သးပှၤသ့ၣ်တဖၣ် အဝဲန့ၣ် အတလီၤဆီသးဒီးထံရူၢ်ကီၢ်သဲးဘၣ်. နာ်က့တနံၤညါအံၤဒ်န့ၣ် ယကတဲပၠးသု ဘၣ်ဃးလၢတၢ်ဂ့ၢ်ဝဲခီဒ်န့ၣ် ဘၣ်ဃးလၢတၢ်ဂ့ၢ်ဝဲခီဒ်န့ၣ် ပှၤလၢအမၤတၢ်သ့ၣ်တဖၣ်အံၤန့ၣ် ပဘၣ်နၢ်ပၢၢ်လၢတၢ်လၢ အကကဲဝဲထံရူၢ် အဝဲကတဲဆိလၢတၢ်ဘူၣ်တၢ်ဘါ မ့မ့ၢ်လၢတၢ်ဘူၣ်တၢ်ဘါန့ၣ် ပှၤလၢအကွၢ်ဝဲဒၣ်န့ၣ် ပှၤလၢအတဲန့ၢ်ဝဲ အတဲဝဲဒၣ်ဒီး တၢ်ပိာ်ခံညီတၢ်နာ်န့ၢ်အညီန့ၣ် စးထီၣ်ဝဲဒၣ်ပှၤကညီအိၣ်ဖျဲၣ်ထီၣ်တဂၤတုၤလၢ 18 နံၣ်န့ၣ် မ့ၢ်မ့ၢ်လၢတၢ်ဘူၣ်တၢ်ဘါန့ၣ် အါတက့ၢ်လၢအမၤသးဖဲန့ၣ် အဝဲစးထီၣ်တနီၤစးဘၣ်ကအိၣ်လၢမိၢ်ဖၢဖၢပူၤန့ၣ် အဝဲမၤဘၣ်စၢၤဝဲဒၣ်လံ သီလီၤန့ၢ်ဘၣ်စၢၤဝဲသဘီတယါလံ ဘျီန့ၣ်လဲၤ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 တုၤဝဲဒၣ်လၢ 18 နံၣ်လီၤ အါတက့ၢ်တုၤဝဲ 18 နံၣ်လီၤ. မ့ၢ်လဲၣ် ပှၤတချုးလၢအိၣ်ဖျဲၣ်ထီၣ်ဘၣ် တုၤလၢ 18 နံၣ်ဘၣ်စၢၤန့ၣ် အဝဲအါတက့ၢ်ပှၤသ့ၣ်တဖၣ်အံၤန့ၣ် နမ့ၢ်လဲၤတဲအီၤလၢ theology လၢတၢ်ဘူၣ်တၢ်ဘါတၢ်စူၢ်တၢ်နာ်တခါတခါန့ၣ် အမ့ၢ်မၤန့ၢ်ဘၣ်ဝဲ ပတဲဒိ 18 နံၣ်န့ၣ် မ့ၢ်မၤန့ၢ်ဘၣ်ဝဲ 12 နံၣ်န့ၣ် ပှၤသ့ၣ်တဖၣ်န့ၣ် အမျးကယၤ 70 န့ၣ် အတူၢ်လိာ်ဝဲဒၣ်လီၤ. မ့ၢ်လီၤလၢအမျးကယၤ 70 န့ၣ် အတဟးထီၣ်လၢခိၣ်နူာ်ကိလိာ်ဘၣ် တၢ်သ့ၣ်တဖၣ်န့ၣ် အိၣ်လၢအခိၣ်နူာ်ကိပူၤလီၤ. အဝဲန့ၣ်မ့ၢ် ဒီးပှၤဂၤမျးကယၤ ပှၤသ့ၣ်တဖၣ်န့ၣ် စးထီၣ်လၢအဝဲစးထီၣ်တူၢ်လိာ်ဝဲဒၣ်အံၤနီၤ မ့ၢ်ကၠီၣ်ခီဝဲဒၣ်တုၤလၢအနံၣ်အိၣ် 40, 50, 60 သ့ၣ်တဖၣ်န့ၣ် အါတက့ၢ်လၢအသံဃုာ်ဝဲလီၤလီၤ. အကဆီတလဲဝဲတန့ၢ်လၢၤဘၣ်. မ့ၢ်လဲၣ်တၢ်လၢကိးဒၣ်လၢ အဝဲခီမီန့ၣ် ပှၤပၢလီၤဃာ်လၢခိၣ်နူာ်ကိးပူၤဒီးအိၣ်ဘၣ်လံမး အတခါဂ့ၤတခါဂ့ၤမး တမ့ၢ်လၢအလီၤ အဝဲတခါတခါဂ့ၤ နကလဲၤကၠီၣ်န့ၢ်အီၤတခါတခါဂ့ၤ နကလဲၤကၠီၣ်န့ၢ်အီၤလၢခရံာ်တၢ်ဘူၣ်တၢ်ဘါမ့ၢ် နကကၠီၣ်လၢသီခါမ့ၢ် နကကၠီၣ်လၢ Hindu မ့ၢ် နကလဲၤကၠီၣ်လၢ Muslim မ့ၢ်ဂ့ၤ အဒိခရံာ်တၢ်ဘူၣ်တၢ်ဘါဒီးကလုာ်န့ၣ် နမ့ၢ်လဲၤတဲန့ၢ်အီၤန့ၣ်ဒီး ပှၤသ့ၣ်တဖၣ်န့ၣ် မ့ၢ်ဒိၣ်ထီၣ်ဃုာ်ဝဲဒီး အဝဲန့ၣ် အိၣ်တ့ၢ်ဃာ်လၢအခိၣ်နူာ်ကိးပူၤလီၤ. တုၤလၢနံၣ်အိၣ် 40, 50 န့ၣ် တဆီလဲ အမျးကယၤ 70 န့ၣ် တဆီတလဲသးလၢၤဘၣ်. နအမျးကယၤ 30 န့ၣ် ဆီတလဲသး အိၣ်မ့ၢ်လဲၣ် ပှၤဟီၣ်ခိၣ်ဖိန့ၣ် တဂၤတဂၤအခိၣ်နူာ်န့ၣ်တဒ်သိးဘၣ်. လၢ နကလဲၤပၢဝဲဒၣ်အခိၣ်နူာ်လၢကၠီပျီန့ၣ် အတန့ၢ်ဘၣ်မး တန့ၢ်ခဲလၢာ်ဘၣ်နာ်က့န့ၣ် အမျးကယၤ 70 န့ၣ်န့ၢ်မး နမ့ၢ်စးထီၣ်မၤယါဒိ ပှၤတဂၤ မ့ၢ်လဲၤအိၣ်ဝဲဒၣ်ကၠိတဖျၢၣ်န့ၣ် လဲၤအိၣ်ဝဲဒၣ်လၢ ပှၤခရံာ်ဖိကၠိလီၤန့ၣ် စးထီၣ်လၢနီၢ်ဆံးခါ တုၤလၢဖျိထီၣ် 10 ကံတီၤန့ၣ် အါတက့ၢ်န့ၣ် ကဲပှၤခရံာ်ဖိလီၤ. အဒိပှၤတဂၤမ့ၢ်လဲၤအိၣ်ဝဲဒၣ်ကၠိလၢ တဖျၢၣ်လၢပှၤဘါသီခါကၠိဒီး စးလၢ နီၢ်ဆံးခါတုၤလၢအဖျိထီၣ် 10 ကံတီၤန့ၣ် ကဲထီၣ်ပှၤဘါသီခါလီၤ. ပှၤတဂၤမ့ၢ်လဲၤအိၣ်ဝဲဒၣ်လၢ Hindu ကၠိ စးထီၣ်လၢ နီၢ်ဆံးခါဒီး မ့ၢ်တုၤလၢ 10 ကံတီၤန့ၣ် ကဲထီၣ် Hindu လီၤ. ပှၤကဲဝဲဒၣ် အဝဲန့ၣ်ကိးဝဲဒၣ်လၢကိးလၢပှၤကိးလၢ အဝဲဒၣ် ideology industrial complex လၢတၢ်ဘူၣ်တၢ်ဘါတကပၤမးနီၤ. အဝဲန့ၣ်လီၤဆီလိာ်သး အဝဲန့ၣ်တဲပၠးတခါဝဲန့ၣ် န့ၣ် ဒီးတသ့ၣ်ညါသးလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကလဲၤကနုာ်လီၤဘၣ် အိၣ်တၢ်လီၢ်တၢ်ကျဲ အမိၢ်အပၢ်ကဆှီမ့ၢ်ဂ့ၤ အကစၢ်ကလဲၤအိၣ်ဘၣ်မ့ၢ်ဂ့ၤမးနီၤ. အဃိန့ၣ်ဒီး ပှၤလၢအမ့ၢ်လဲၤအိၣ်ထီၣ်ဝဲဒၣ်ဒီး လဲၤအိၣ်ဘၣ်လၢပှၤခရံာ်ဖိတၢ်ဘူၣ်တၢ်ဘါကၠိန့ၣ် အပတုၤလၢအဒိၣ်လီၤန့ၣ် ကဆီတလဲက့ၤလၢဘါသီခါန့ၣ် ကီဒိၣ်မး. ပှၤလၢအိၣ်လၢဘါသီခါန့ၣ် ကကဲလၢခရံာ်ဖိလီၤန့ၣ် အကီဒိၣ်မးအံၤ လီၤဆီဒၣ်လၢအသးနံၣ်မ့ၢ်အိၣ် 40 လံလီၤန့ၣ် 40 ဆူဖီခိၣ်န့ၣ် အဝဲန့ၣ် ပှၤသ့ၣ်တဖၣ်န့ၣ် အါတက့ၢ်တဆီတလဲသးလၢၤဘၣ်. အါတက့ၢ်လၢအဝဲလဲၤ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  အိၣ်တုၤလၢအသံတစုလီၤ. အမၤတၢ်စူၢ်တၢ်နာ်န့ၣ် တဆီတလဲသးလၢၤ ကြီကြီလၢၤဘၣ်မး. အိၣ်ဒီးအိၣ်မးဆီတလဲ အိၣ်နာ်က့န့ၣ် ကအိၣ်ဒၣ်အမျးကယၤ 30 ဃၣ်ဃၣ်လီၤဝဲန့ၣ်. အဝဲန့ၣ်မ့ၢ်ဒၣ်တၢ်ဘူၣ်တၢ်ဘါကိးလၢလၢ industrial complex ပှၤတနီၤနီၤယသးလၢပှၤမုၢ်နုာ်သ့ၣ်တဖၣ်န့ၣ် ပထံၣ်လၢ ဟးသူၣ်ထီၣ်ကၠိ ဟးသူၣ်ထီၣ်ကီၢ်သးသ့ၣ်တဖၣ်န့ၣ် ဟးသူၣ်ထီၣ်ကီၢ်ဒီး အဝဲလၢကိးဒၣ်လၢ private ကၠိလၢ နီၢ်ကစၢ်ကၠိသ့ၣ်တဖၣ်န့ၣ် အဝဲန့ၣ် ကဲဝဲအိၣ်ဝဲဒၣ်လၢ အဝဲတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ ideology industrial complex အပူၤ တခါဝဲန့ၣ် ဘၣ်ဃးလၢတၢ်ဘူၣ်တၢ်ဘါ မ့မ့ၢ်လၢထံရူၢ်ကီၢ်သဲးဟီဒုန့ၣ် အလီၤဆီထံရူၢ်ကီၢ်သဲးဟီဒုန့ၣ် မ့မ့ၢ်တၢ်ဘူၣ်တၢ်ဘါန့ၣ် စးထီၣ်ဝဲလၢနီၢ်ကီၢ်လၢ လၢတအိၣ်ဖျဲၣ်လၢလီၤမိၢ်ဖၢပူၤဘၣ်န့ၣ် တနီၤန့ၣ် တဲလီၤဃာ်န့ၢ်ဝဲလံ. ဝံၤလီၤတုၤလၢသးအိၣ် 10 ကတီၤ မ့မ့ၢ်တၢ်ဘူၣ်တၢ်ဘါဟီဒု မ့မ့ၢ်လၢထံရူၢ်ကီၢ်သဲးဟီဒု တမ့ၢ်ယၤန့ၣ်ဘၣ်နၤ ထံရူၢ်ကီၢ်သဲးဟီန့ၣ် လီၤဆီ ထံရူၢ်ကီၢ်သဲးဟီဒုန့ၣ် အဝဲစးထီၣ်လၢအိၣ်ဖျဲၣ်ဖၢပူၤတန့ၢ်ဘၣ်နၤ. ထံရူၢ်ကီၢ်သဲးဟီဒုန့ၣ် အဝဲကဘၣ်စးထီၣ်ဝဲဒၣ်လၢ 18 နံၣ်လီၤ. စးလၢ 18 နံၣ်လီၤန့ၣ်န့ၣ် တွံၢ်တရူးဝဲဒၣ်တုၤလၢ 35 နံၣ်အံၤန့ၣ် အါတက့ၢ်လၢဖဲန့ၣ် တုၤလၢပှၤကညီန့ၣ် မ့ၢ်တုၤလၢအိၣ်လၢ 36, 37 တုၤလၢ 40 လီၤန့ၣ် နလဲၤတဲအီၤလၢထံရူၢ်ကီၢ်သဲးနၤန့ၣ် နလဲၤကွဲန့ၢ်လွဲန့ၢ်အီၤလၢထံရူၢ်ကီၢ်သဲးတန့ၢ်နၤကၠိလၢၤဘၣ်. ပတဲလဲၣ် အမ့ၢ်အိၣ်ဆၢထၢၣ်လၢတၢ်တခါန့ၣ် အကအိၣ်ဒၣ်ဖဲန့ၣ်လီၤ. တုၤလၢအတၢ်န့ၣ် မ့ၢ်တုၤလၢ 45, 60, 45, 60, 70 လီၤန့ၣ် အထံရူၢ်ကီၢ်သဲးတၢ်ဆိကမိၣ်န့ၣ် အတဆီတလဲနၤကၠိလၢၤဘၣ်. ဒ်သိးဒီးတၢ်ဘူၣ်တၢ်ဘါလီၤ. အမျးကယၤ 70 န့ၣ် အဒိယသိးကီၢ်အမဲရကၤန့ၣ် ပှၤလၢ ပှၤအိၣ်လၢ 18 နံၣ်တဂၤန့ၣ် အဝဲမ့ၢ်တူၢ်လိာ်ဝဲဒၣ် democracy party, party န့ၣ်လၢ တုၤလၢအသးအိၣ်ဝဲ 35 နံၣ် 12 နံၣ်တီၢ်ပူၤန့ၣ် အဝဲမ့ၢ်တူၢ်လိာ်ဝဲဒၣ် democracy party န့ၣ် အဂ့ၤလီၤ. ဒီးအမ့ၢ်ကဲထီၣ်ပၠး democracy party ကရၢဖိဒၣ်လဲာ်န့ၣ် အဝဲန့ၣ် တုၤလၢ 45, 60 န့ၣ် အတဆီတလဲဝဲလၢၤဘၣ်. အကအိၣ်ဒၣ် democracy party လီၤ. ဒီးအဒိပှၤတဂၤလၢအမ့ၢ်တူၢ်လိာ်ဝဲဒၣ် Republican Party လံဘျီန့ၣ် ခီမီ Republican န့ၣ် အဂ့ၤလီၤ အဘၣ်လၢယဂီၢ်န့ၣ် 18 နံၣ် စးလၢ 18 နံၣ်န့ၣ် မ့ၢ်စးထီၣ်တူၢ်လိာ်ဝဲအဒိ ပတဲဒိ 18 နံၣ်န့ၣ် တၢ်ခွဲးတၢ်ယာ်ဆိကတၢၢ်တဘျီလၢ ကၠီသးကီၢ်အမဲရကၤန့ၣ် ပှၤလဲၤဟ့ၣ်မဲန့ၢ်မ့ၢ်ဧါ. ပှၤတဂၤမ့ၢ်လဲၤဟ့ၣ်ဝဲဒၣ်မဲလၢ 18 နံၣ်ပှဲၤထီၣ်တုၤလီၤန့ၣ် ပှၤတဂၤန့ၣ် မ့ၢ်လဲၤဟ့ၣ်ဝဲဒၣ်လၢ democracy န့ၣ် Democratic Party န့ၣ် အါတက့ၢ်တခါဆူညါန့ၣ် အဝဲကစးဟ့ၣ် Democratic လီၤ တမံၤတမံၤဂ့ၤ. ပှၤတဂၤမ့ၢ်လဲၤဟ့ၣ်လၢ Republican န့ၣ် အါတက့ၢ်လၢအကလဲၤဟ့ၣ်လၢ Republican မး. နာ်က့န့ၣ် ဒ်သိးယတဲလီၤ အမျးကယၤ 70 မ့မ့ၢ်အဂၤ 100 န့ၣ် အဂၤ 70 န့ၣ် အကစးလဲၤဟ့ၣ်လီၤ နအဂၤ 30 ဒုးဆီတလဲလီၤ. ဘၣ်သ့ၣ်သ့ၣ်ဂၤ 30 ဒုး ဝဲယမၤ democracy party ပှဲၤကဲဘျဲ ယကမၤကလၢ အဝဲဒၣ် Republican တနီၤဒီး မၤဝဲဒၣ်လၢ Republican ဆီတလဲကဒါလၢ Democrat ယါန့ၣ်မးနီၤ. အဝဲန့ၣ် အဝဲနာ်က့န့ၣ်တုၤလၢ အဝဲမ့ၢ်စးဟ့ၣ်ဝဲမဲမဲ ဟ့ၣ်ဝဲတုၤလၢအနံၣ် 40 ဟ့ၣ်ဝဲတုၤလၢအနံၣ် 50 ဟ့ၣ်ဝဲနံၣ် 60 လီၤန့ၣ် အဝဲတဆီတလဲမဲလၢၤဘၣ်. Democrat ဘၣ်ဂ့ၤတဘၣ်ဂ့ၤန့ၣ် တၢ်တဘၣ်ဃးလိာ်လၢၤဘၣ် ဖဲညါန့ၣ် အဝဲ ခီမီန့ၣ် အကဲထီၣ်ဝဲတၢ်တခါလၢတၢ်လုၢ်တၢ်လၢ်လီၤ. ကဲထီၣ်ဝဲလၢပှၤကညီကိးဝဲဒၣ်လၢအယိၤသံန့ၣ်မး. အဝဲန့ၣ် ဒီးပှၤတဂၤမ့ၢ်စးထီၣ်ဟ့ၣ်ဝဲဒၣ် အဝဲ Republican Party စးထီၣ်လၢ 18 နံၣ် ဟ့ၣ်ဟ့ၣ်ဝဲမဲန့ၣ် မ့ၢ်တုၤလၢနံၣ် 60 လီၤန့ၣ် အဝဲတဆီတလဲလၢၤဘၣ်. ကဲထီၣ်လၢယိၤသံလံမး. အဃိန့ၣ် ပှၤတဖၣ်န့ၣ် အဝဲကသံ အဝဲကသံတုၤလၢအဝဲကမၤတုၤလၢအသံတစုလီၤမး. အဃိန့ၣ်ဒီး ideology လၢပှၤလဲၤ ပှၤ ဘၣ်ဃးလၢတၢ်ထံရူၢ်ကီၢ်သဲး အတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ပှၤစးထီၣ်မၤဝဲဒၣ်လၢပှၤအိၣ် 18 နံၣ်ဆူဖီခိၣ်ဒီး 35 နံၣ်ဘၣ်စၢၤန့ၣ် ပှၤသ့ၣ်တဖၣ်န့ၣ် ကဲပှၤတဒူၣ်လၢ သူၣ်ဆူၣ်သးဆူၣ် သူၣ်ပိၢ်သးဝး ပှၤဒူၣ်လၢပှၤဒူပှၤကိၢ် ခီမီန့ၣ် ပှၤလဲၤတဲန့ၢ်ကွဲန့ၢ်အီၤညီသ့ၣ်တဖၣ်မး ပတဲလဲၣ်. အဝဲန့ၣ် ခီမီန့ၣ် အကဲဝဲပှၤတဒူၣ်လၢအစးထီၣ်တၢ်အိၣ်မူပူၤန့ၣ် စးထီၣ်ဝဲလၢထံရူၢ်ကီၢ်သဲးသီသီ, ခီမီ 18 နံၣ်စးထီၣ်သီသီလီၤအဃိန့ၣ် သူၣ်ပိၢ်သးဝးပှၢ်ညါန့ၣ်မးနီၤ, 18, 19, 20 လဲၤကယီကယီန့ၣ်မး, နာ်က့တုၤလၢပှၤကညီမ့ၢ် 45, 46, 47 လီၤန့ၣ်န့ၣ် နလဲၤတဲလၢထံရူၢ်ကီၢ်သဲးတၢ်ဂ့ၢ်တၢ်ကျိၤနာ်က့န့ၣ် လၢအဝဲမၤန့ၢ်ဃာ်ဝဲလၢအညါဘီၣ်ခါရၢန့ၣ် အမ့ၢ်ကၠီၣ်ခီဝဲတုၤလၢနံၣ် 40, 50 န့ၣ် နလဲၤတဲနၤအဆီတလဲညီလၢၤဘၣ်. ဒ်သိးယတဲမ့ၢ်လီၤ ကဆီတလဲအိၣ်ဝဲဒၣ် အမျးကယၤ 30 ဃၣ်ဃၣ်လီၤ, 30 မးတအိၣ်နီတဆိဘၣ်. အဂၤတရၢန့ၣ် အဝဲကသံဃုာ်ဝဲဒၣ် အဝဲတၢ်လၢပှၤလဲၤတဲအီၤလီၤမး, အဝဲန့ၣ်ကိးလီၤဝဲကိးလၢ industrial complex. အဃိန့ၣ် ယဲသိးလၢပထံၣ်လၢယဲသိးလၢကီၢ်အမဲရကၤန့ၣ် ဟးကၠီၣ်ဝဲဒၣ် democracy ဖဲဖဲသုးထံၣ်တၢ်ကတိၤ democracy ဖျၢၣ်န့ၣ် ဟးကၠီၣ်ဝဲလၢထံဂၤကီၢ်ဂၤန့ၣ် အါတက့ၢ်န့ၣ် ဟးလူၤတဲဝဲဒၣ် ခီမီလီၤထါကဲဝဲဒၣ် ခီမီဟးလူၤတဲလၢသူၣ်ဘီၣ်သးစၢ်အကျါ ပှၤ 18 နံၣ်ဆူဘီခိၣ်အကျါ. အဃိန့ၣ် ပကထံၣ်ဘၣ်လၢကၠိကီၢ်သ့ၣ်တဖၣ်န့ၣ် ပှၤအိၣ်ကၠိတီၤ 10 ဝံၤလီၢ်ခံလီၤန့ၣ် ကိးလၢ ကၠိတီၤ 10 မ့ၢ်ဂ့ၤ 12 တီၤမ့ၢ်ဂ့ၤ, မ့မ့ၢ်ယဲသိးလၢအမဲရကၤဒ်စးလၢ 12 တီၤဝံၤလီၢ်ခံမးနီၤ, မ့မ့ၢ်လၢထံဂၤကီၢ်ဂၤတနီၤဒ် ယဲသိးလၢ ပပှၤကညီကီၢ်ဒ်န့ၣ် ပှၤဒ်အါတက့ၢ်တီၤ 10 ဝံၤလီၢ်ခံ 12 တီၤလီၢ်ခံန့ၣ် ကိးဝဲဒၣ်လၢ အဝဲန့ၣ်ပှၤသ့ၣ်တဖၣ်န့ၣ် ပှၤစးထီၣ်တူၢ်လိာ်လၢကၠိလၢတၢ်သိၣ်လိလီၤဆီကၠိယဲသိးလၢ ပတဲမးလၢတၢ်ဘူၣ်တၢ်ဘါကၠိလီၤဆီမ့ၢ်ဂ့ၤ, အဒိမ့မ့ၢ်ယဲသိးလၢပှၤခရံာ်ဖိန့ၣ် နမ့ၢ်တဖျိထီၣ်တီၤ 10, 12 တီၤဝံၤလီၢ်ခံန့ၣ် လဲၤထီၣ်ဘးလၢလံာ်စီဆှံကၠိ အပိၢ်စၢ်န့ၣ်, အဒိနမ့ၢ်ယဲသိးလၢ နမ့ၢ်အိၣ်လၢတၢ်ကရၢကရိပူၤတနီၤဒ်န့ၣ် ကဘၣ်မ့ၢ်လၢနဖျိထီၣ်တီၤ 10, 12 တီၤဝံၤမးန့ၣ် လဲၤထီၣ်ဝဲဒၣ် ပတဲလဲၣ် special ကၠိ ကၠိလီၤဆီဆီ ဘၣ်သ့ၣ်အကသိၣ်လိနၤလၢထံရူၢ်ကီၢ်သဲးဧါ, အကသိၣ်လိနၤလၢတၢ်ဘူၣ်တၢ်ဘါတခါခါန့ၣ် အဝဲန့ၣ်စးထီၣ်ဝဲ 18 နံၣ်ဆူဘီခိၣ်န့ၣ်, အဒိယဲသိးဝဲပှၤကညီန့ၣ် ယဲသိးပှၤကညီန့ၣ် အိၣ်ဒၣ်ဒီးဟးလူၤသိၣ်လိယဲသိး federal သ့ၣ်တဖၣ်န့ၣ် အိၣ်ဒီး federal ကၠိသ့ၣ်တဖၣ် ယဲန့ၣ် ပိၢ်စၢ်လၢယဲန့ၣ်မးနီၤ, အဝဲန့ၣ် အဒိယဲသိးလၢမ့မ့ၢ်အမဲရကၤအီၤဒ်န့ၣ် စးထီၣ်လၢ 18 နံၣ်စးလၢ မ့မ့ၢ်အမဲရကၤန့ၣ် မ့မ့ၢ် democracy တိၢ်ဒီး အစးသိၣ်လိဝဲလၢအနုာ်လီၤကၠိန့ၣ် သိၣ်လိသိၣ်လိဝဲလီၤ. တဲဝဲဒၣ်လၢ democracy ဒီးတၢ်ဂ့ၤကတၢၢ်လီၤ. Socialist communist ဒ်တဂ့ၤဘၣ် အဝဲဒၣ်န့ၣ်မး. အဒိနမ့ၢ်လဲၤအိၣ်လၢ မ့မ့ၢ်လၢ အဝဲဒၣ်နမ့ၢ်အိၣ်လၢ အဝဲ China ယဲသိးလၢ China မ့ၢ်အိၣ်လၢတရူးကီၢ်န့ၣ်ပာ်ဒီး စးထီၣ်လၢနအိၣ်ကၠိခါန့ၣ် ပှၤကသိၣ်လိဘၣ်ယဲနၤလံ socialist ဒီး communist န့ၣ် အဂ့ၤကတၢၢ်လီၤ. Democracy န့ၣ် အတဘၣ်ဘၣ်. ပိၢ်စၢ်လဲၤယဲန့ၣ်မး ခီမီန့ၣ် အဃိန့ၣ် ပှၤသူၣ်ဘီၣ်သးစၢ်လၢပှၤထါကဲအီၤန့ၣ် အခဲအံၤန့ၣ် ပကထံၣ်လၢပှၤသူၣ်ဘီၣ်သးစၢ်န့ၣ် အါတက့ၢ်လၢ အဝဲနုာ်လီၤဟူးဂဲၤဒီး ပတဲလဲၣ်နုာ်လီၤကဲသံးကဲသုး နုာ်လီၤမၤမတၤန့ၣ် 18 နံၣ်တုၤ 35 နံၣ်ဘၣ်စၢၤလီၤ. ပှၤသ့ၣ်တဖၣ်အံၤလီၤ. အဝဲန့ၣ် ဒီးမ့မ့ၢ်လၢတၢ်ဘူၣ်တၢ်ဘါအီၤန့ၣ်န့ၣ် ပှၤလၢဟးလူၤတဲတၢ်သ့ၣ်တဖၣ်ဒီး ပှၤသူၣ်ဘီၣ်သးစၢ်ပှၤလၢ ပတဲလဲၣ် ဖိသၣ်ပျဲၢ်မး ဒၣ်ပှၤကညီကိးလၢဖိသၣ်ပျဲၢ်လီၤ. 18 နံၣ်န့ၣ် ဖိသၣ်ပျဲၢ်, အဝဲ မ့မ့ၢ်လၢ 18 နံၣ်တုၤလၢ 35 န့ၣ် သူၣ်ဘီၣ်သးစၢ် ပာ်ဝဲလၢသးစၢ်မးနီၤ. အဝဲန့ၣ် သးစၢ် ပှၤဒိၣ်တုာ်ခိၣ်ပှဲၤလီၤ. အဒိၣ်လီၤန့ၣ် ကလီၤဝါကိးလၢအဒိၣ်န့ၣ် ဒိၣ်တုာ်ခိၣ်ပှဲၤလီၤ. 18 နံၣ် 35 နံၣ်န့ၣ် အဒိၣ်တုာ်ခိၣ်ပှဲၤန့ၣ် ပာ်ဝဲဒၣ်လၢပှၤသးစၢ်န့ၣ် ခီမီအသးနံၣ်တအါဒံးဘၣ်. မ့မ့ၢ်လၢအနံၣ် 35 နံၣ် 40 လၢပှၤကိးလၢပာ်ဒၣ်လၢပှၤလၢအသးနံၣ်အါထီၣ်လံ. အခီမီန့ၣ် ကလီၤဝါကိးဒၣ်လၢ full adults မးနီၤ. အဝဲန့ၣ် ကဲဝဲဒၣ်အဃိန့ၣ်ဒီး အဃိန့ၣ်ဒီးပှၤ အဃိန့ၣ်ဒီးအဝဲန့ၣ် ဘၣ်ဃးလၢ industrial complex ဝဲပှၤကညီန့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ခံခါလၢာ်လီၤ. ပဘၣ်ကွၢ်ဆၢၣ်မဲာ်ဝဲဒၣ် ပဘၣ်ကွၢ်ဆၢၣ်မဲာ်ဝဲဒၣ်လၢ religious theology န့ၣ် ideology န့ၣ် ပဘၣ်ကွၢ်ဆၢၣ်မဲာ်, political ideology န့ၣ် ပဘၣ်ကွၢ်ဆၢၣ်မဲာ်, ဘၣ်ကွၢ်ဆၢၣ်မဲာ်ဝဲဒၣ်ခံကပၤလၢာ်လီၤ. ဒီးတၢ်သ့ၣ်တဖၣ်န့ၣ် အတမ့ၢ်ထဲပှၤကညီတကဒူၣ်ဘၣ်. လီၤဆီဒၣ်တၢ်လၢကီၢ်ချၢန့ၣ် ပှၤဟီၣ်ခိၣ်ဖိန့ၣ် ကိးဂၤဒဲးဃၣ်ဃၣ်န့ၣ် ပတဲလၢအါတက့ၢ်အဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ခံခါအံၤ, မ့ၢ်ဒၣ်တၢ်ခံခါလၢဘၣ်ကွၢ်ဆၢၣ်မဲာ်ဝဲလၢအစံၣ်တပူၤဘၣ်. မ့ၢ်လၢအဒိတၢ်ဘူၣ်တၢ်ဘါန့ၣ် ပှၤတနီၤနီၤလၢအမ့ၢ်ဝဲဒၣ်အဒိ မ့မ့ၢ်လၢပှၤလၢ ကလီၤဝါကိးဝဲဒၣ်လၢ serious believer ပှၤလၢအတူၢ်တၢ်နာ်တၢ်လၢ တပျီလီၢ်ပျီကျဲဒၣ်န့ၣ် ခီမီန့ၣ် တၢ်လၢအနာ်ဝဲတခါန့ၣ် လၢအဒံၣ်ဖိဒၣ်လဲာ်န့ၣ်န့ၣ် အဝဲဒၣ်ကၠီၣ်ခီဝဲလၢအဒံၣ်ဖိလီၤ. အဝဲန့ၣ် အဝဲတအိးထီၣ်ဝဲဒၣ်အဒံၣ်ဖိလၢကမၤန့ၢ်တၢ်လၢအဂၤဘၣ်န့ၣ် ကိးဝဲဒၣ်လၢ fixed minded န့ၣ် အဝဲကဲထီၣ်သးလၢလံတၢ်ဒ်န့ၣ် ပှၤကိးလၢ fixed minded လၢတၢ်ဘူၣ်တၢ်ဘါတခီပၤမး အဝဲန့ၣ်ကဲထီၣ်သးလၢလံ. အဝဲန့ၣ်ခီမီကၠီၣ်ဃာ်ဝဲ မ့မ့ၢ်လၢထံရူၢ်ကီၢ်သဲးအီၤဒ်န့ၣ် အဝဲထံရူၢ်ကီၢ်သဲးအီၤဒ်န့ၣ် ပှၤခိၣ်ပှၤနၢ်သ့ၣ်တဖၣ် ဒ်သိးလၢသူၣ်ဘီၣ်သးစၢ်သ့ၣ်တဖၣ်န့ၣ် တၢ်ဆိကမိၣ်ဆိကမးသုဆီတလဲဂ့ၤန့ၣ် စးလၢ 18 နံၣ် တုၤလၢ 35 နံၣ်ပှဲၤန့ၣ် စးထီၣ်သိၣ်လိန့ၢ်ဝဲဒၣ်လၢ အဝဲန့ၣ် ဒုးကဲထီၣ်ဝဲ fixed minded လၢတၢ်တခါခါဖီခိၣ် တဘျီဃီဒီးပမ့ၢ်တဲဒီးတၢ်ကတိၤလၢအတမုာ်ဘၣ်န့ၣ် ကိးလၢ brainwash ဝဲတဘျီဃီလီၤ. စးထီၣ် brainwash ဝဲဒၣ်လၢ 18 နံၣ်ဖီခိၣ်န့ၣ် တၢ်ဝဲအဂ့ၤကတၢၢ် တၢ်ဝဲဘၣ်ကတၢၢ်လီၤ. ဒီးပှၤလၢအတူၢ်လိာ်တၢ်သ့ၣ်တဖၣ်အံၤလီၤန့ၣ် အမ့ၢ်ကၠီၣ်ခီဝဲဒၣ်အဒိ ဖဲ 18 နံၣ်ဒီး 15 နံၣ်ဒီပုၢ်န့ၣ် အမ့ၢ်တူၢ်လိာ်ဝဲဒၣ်ဒီး အမ့ၢ်ကၠီၣ်ခီဝဲတုၤလၢအနံၣ်မ့ၢ်အိၣ် 45, 46, 47 ခီမီန့ၣ်လီၤန့ၣ် အဝဲတူၢ်လိာ်တုၤလၢအသံတစုလီၤမး လဲၤဆီတလဲန့ၢ်လၢၤဘၣ်. တၢ်လၢတၢ်ဆိကမိၣ်ဆိကမးန့ၣ် တုၤလၢအနုာ်လီၤလၢပှၤကိးနူာ်ကိးပူၤဒီး တုၤလၢအနံၣ် 20, 30 လီၤ နလဲၤဆီလဲန့ၢ်လၢၤဘၣ်. နလဲၤဆီတလဲတလီၤဆီဒီး နလဲၤဆိၣ်အီၤဘၣ်လီၤဝဲန့ၣ်. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤအဃိန့ၣ် ပအိၣ်မူလီၢ်ခိၣ်ချၢန့ၣ် ပဘၣ်သ့ၣ်ညါတၢ်တခါလၢ ကီၤလၤဝါကိးဝဲဒၣ်လၢ ideology industrial complex အဃိန့ၣ် ပှၤကညီဖိဒၣ်ဝဲဘၣ်ကွၢ်ဆၢၣ်မဲာ် နာ်က့တမ့ၢ်အိၣ်ဒ်သိးလၢထံကီၢ်လၢအသဘျ့ ဒ်သိးကီၢ်အမဲရကၤဒုး ကီၢ်အမဲရကၤဒုး မ့မ့ၢ်လၢဘၣ်ဃးလၢကိးဝဲဒၣ်လၢ မ့မ့ၢ်လၢ religion ideology ဘၣ်ဃးလၢတၢ်ဘူၣ်တၢ်ဘါဒီး အမဲရကၤဒုးသဘျ့ဖးဒိၣ်ညါမး မ့ၢ်ထိၣ်သတြီၤဒီးထံကီၢ်တနီၤနီၤန့ၣ်မးနီၤ လၢအကမၤဝဲဒၣ်တဘျီဃီလၢ ဒုးအတအိၣ်ဘၣ်ဒီးမ့ၢ်လီၤန့ၣ် အိၣ်ယၤဒီးပဒိၣ်ကၠိ ပဒိၣ်ကၠိဃီဒုးန့ၣ် ပျၢ်သဘျ့လီၤ မ့ၢ်ယၤသိး နမ့ၢ်အိၣ်ယၤသိးလၢမ့ၢ်ဒီး East ထံကီၢ်ယၤသိးလၢ Muslim ထံကီၢ်တနီၤနီၤဒုးတန့ၢ်ဘၣ်ဝဲန့ၣ် လၢနအိၣ်ဖျဲၣ်လီၤ director န့ၣ် အဝဲ ကဲထီၣ်ဘၣ်က Muslim လံအဝဲန့ၣ် ခီမီန့ၣ် အဝဲတအိးထီၣ်န့ၣ် တၢ်ခွဲးတၢ်ယာ်လၢနကဃုသ့ၣ်ညါဝဲဒၣ် အဝဲတအိးထီၣ်န့ၣ်တၢ်ခွဲးတၢ်ယာ် ခီမီအဝဲတပာ်ဃာ်န့ၢ်နခိၣ်နူာ်အကိာ်ပူၤန့ၣ်လၢ တၢ်လၢအဂၤခဲနုာ်လီၤနီတစဲးလီၤ အဝဲပံးဃာ်ပကြးဖဲန့ၣ်လီၤ အဝဲပံးဃာ်ဝဲဒၣ် Muslim တတိၢ်န့ၣ်ပျးဖဲန့ၣ်ဝဲလီၤ အဒိန့ၣ်မ့ၢ်အိၣ်ဒ်သိးလၢ Vatican မ့ၢ် Vatican ဒ်သိးလၢ Roman Catholic ဒ်သိးကျိဝဲဒၣ်န့ၣ် အဝဲန့ၣ် လၢပှၤအိၣ်ဖဲသ့ၣ်တဖၣ်န့ၣ် လၢအိၣ်ဖျဲၣ်လီၤတဘျီဃီန့ၣ် တၢ်ပံးဃာ်ခိၣ်နူာ်ကိာ်ပူၤဒီး အဝဲဒၣ်ဘၣ်ဃးလၢ Roman Catholic တၢ်စူၢ်တၢ်နာ်ယဲန့ၣ်မးနီၤ အဝဲန့ၣ် အဝဲတမ့ၢ်လၢယတဲဆါတၢ်ဘူၣ်တၢ်ဘါမး ယဲဒၣ် ဒ်သိးနမ့ၢ်အိၣ်ဝဲဒၣ်လၢ India, India န့ၣ် ကဲဝဲ Hindu မးနီၤ India န့ၣ်ကဲ Hindu အဝဲန့ၣ် နမ့ၢ်အိၣ်ဖျဲၣ်လီၤလၢ India န့ၣ် လၢနအိၣ်ဖျဲၣ်လီၤဝံၤန့ၣ် တၢ်ပံးဃာ်နခိၣ်နူာ်ကိာ်ပူၤဒီး Hindu ဝံၤလံဖဲန့ၣ် အပိၢ်စၢ်န့ၣ်လဲၤယါန့ၣ်မး နယဲသိးလၢထံကီၢ်တနီၤဒီး အဝဲတပံးဃာ်ဘၣ်အိၣ်မးနီၤ ဒီးယဲသိးမ့ၢ်အိၣ်ဒီးပဒိၣ်ကၠိသ့ၣ်တဖၣ်န့ၣ် နထီၣ်ကၠိ နယဲပှၤတသိၣ်လိနၤလၢ ပှၤက brainwash နၤတဘျီဃီန့ၣ် အတအိၣ်ဘၣ် ပဒိၣ်ကၠိန့ၣ် တၢ်ဘူၣ်တၢ်ဘါကၠိတအိၣ်မး ယဲန့ၣ် နဒိးန့ၢ်ယၤလၢပှၤတဂၤတဂၤ တၢ်ဃုထၢဒီး ယိၤဖိဝါဖိတဒူၣ်တၢ်ဃုထၢလီၤ အဝဲန့ၣ် မ့မ့ၢ်လၢထံရူၢ်ကီၢ်သဲးတခီပၤဒီး ထံရူၢ်ကီၢ်သဲးတပၤဒီး အခဲဒီး ပတဲမးလၢတၢ်သ့ၣ်တဖၣ်န့ၣ် ကဲဝဲတၢ်ဂုာ်န့ၢ်လိာ်သးခဲလၢာ်လီၤ. တၢ်ဂုာ်လိာ်သးပှၤမ့ၢ်ဂ့ၤ တၢ်ဂုာ်လိာ်သးတၢ်ဒိၣ်စိဒိၣ်ကမီၤမ့ၢ်ဂ့ၤ အဃိန့ၣ် ဝဲပှၤကညီန့ၣ် ပဘၣ်ကွၢ်ဆၢၣ်မဲာ်တၢ်ခံခါလၢာ်လီၤ. လၢ တၢ်ဘူၣ်တၢ်ဘါ တၢ်ဘူၣ်တၢ်ဘါ အဝဲဒၣ် religion ideology တၢ်ဘူၣ်တၢ်ဘါတၢ်ဆိကမိၣ်ဆိကမးမ့ၢ် ထံရူၢ်ကီၢ်သဲးတၢ်ဆိကမိၣ်ဆိကမးအဂ့ၢ်န့ၣ် ပှၤကညီန့ၣ် ပဘၣ်ကွၢ်ဆၢၣ်မဲာ်တၢ်ခံခါလၢာ်လီၤ. အဝဲန့ၣ်မးနီၤ အဃိန့ၣ်ဒီးတၢ်ခံခါန့ၣ် ဟဲလီၤတဲာ်ဝဲဒၣ်လၢကိၤလၤဝါကိးလၢ industrial ideology industrial complex အဝဲန့ၣ် ကိၤလၤဝါတဲဝဲဒၣ် အဃိန့ၣ်ဒီးမ့ၢ်တၢ်ခံခါလၢပစံၣ်တပူၤ နာ်က့ဒီး ပဘၣ်ဒီလိၤဒီဃီၤ နာ်က့ဒီး အဝဲန့ၣ် မ့ၢ်တၢ်တခါလၢပဘၣ်သ့ၣ်ညါ ခီမီန့ၣ် ပှၤကညီလၢအမ့ၢ်ညါအိၣ်ထီၣ်လၢသးမ့ၢ်ပှၢ်ထီၣ်လံဘျီဒုန့ၣ် 40 ဆူဖီခိၣ်လံဘျီန့ၣ် ပှၤသ့ၣ်တဖၣ်န့ၣ် အမ့ၢ်ကျၢၤဒီးကျၢၤလီၤ မ့ၢ်တကျၢၤလီၤတကျၢၤလီၤဘၣ် ပှၤဒိၣ်အံၤ အဒိ ပှၤကညီလၢ 40 ဆူဖီခိၣ်န့ၣ် အမ့ၢ်နာ်တၢ်တမံၤမံၤဒီးကနာ်ဝဲလီၤ. အမ့ၢ်တနာ်နီတမံၤဘၣ်န့ၣ် ဘၣ်သ့ၣ်အတနာ်နီတမံၤဘၣ်. ပှၤကညီလၢ 40 ဆူဖီခိၣ်လံဘျီန့ၣ် အမ့ၢ်မၤထံရူၢ်ကီၢ်သဲးဒီး အဝဲမ့ၢ်ကၠူၣ် အဝဲမ့ၢ်ဟံးဃာ်ဝဲထံရူၢ်ကီၢ်သဲးတခါခါ ဟံးဃာ်ဝဲလီၤ. အမ့ၢ်တဟံးဃာ်နီတခါဘၣ် 40 ဆူဖီခိၣ်လီၤ လဲၤတဲအီၤလၢ တၢ်တမံၤမံၤတၢ်တဘၣ်ဃးလိာ်ဘၣ်. ပကတဲနၤဧၢ ယဲယလဲၤမၤတၢ်လၢဂီၤခီယဟဲက့ၤလၢဟံၣ် ယမၤလၢဂီၤယဟဲက့ၤလၢဟံၣ်တခဲဘၣ်. အဒိယဲသိးလၢအမဲရကၤမ့ၢ် ပတဲဒီးအမဲရကၤန့ၣ် ပှၤလၢအနံၣ်မ့ၢ် 40 ဆူဖီခိၣ်လီၤဒီး အမ့ၢ်တကဲ Democracy Party ဘၣ် အမ့ၢ်တကဲ Republican Party ဘၣ် လၢနတဲအီၤ အဒိကတဲနၤ I don't care လီၤ. နလဲၤတဲအီၤလၢ Democracy, Democrat Party I don't care. နလဲၤတဲအီၤလၢ Republic အဝဲတဲနၤ I don't care လီၤဝံၤလီၤ. အဝဲန့ၣ် ယဲသိးလၢပှၤကညီမ့ၢ်အိၣ် 40 အဖီလီၤ. ခီမီန့ၣ် နာ်က့ပှၤလၢ အမ့ၢ်ကၠီၣ်ဃာ်လၢ Democrat အပှဲၤဒီးကလဲၤ Democrat အဝဲန့ၣ် ယတဲဝဲန့ၣ် ယဟ့ၣ်ဒိလၢကီၢ်အမဲရကၤတၢ်အိၣ်သးမး နာ်က့ လၢထံဂၤကီၢ်ဂၤန့ၣ် အတလီၤဆီလိာ်သးလၢကအိၣ်ဘၣ် အ party ဒီးအ party ဒၣ်ဝဲ အပှၤဒီးအပှၤဒၣ်ဝဲန့ၣ်မး ဒီးလၢတၢ်ပၢတၢ်ပြးသနူယဲသိးလၢ democracy မ့ၢ်ဂ့ၤ socialist အတလီၤဆီဘၣ်. ပှၤလၢအဆီတလဲ ပှၤလၢအဆီတလဲက့ၤအသးန့ၣ် အိၣ်ဒၣ် 30% လီၤ မျးကယၤ 30 လီၤ. ပှၤမျးကယၤ 70 န့ၣ် အတက့ၢ်လၢအိၣ်ဆၢထၢၣ်ဝဲဒီးတၢ်ဂ့ၢ်ဝဲန့ၣ် အိၣ်ဆၢထၢၣ်ဝဲဒီး အတၢ်စူၢ်တၢ်နာ် အဝဲဒၣ်လၢပှၤဟ့ၣ်အီၤသ့ၣ်တဖၣ်န့ၣ်မးနီၤ ပတဲမးလၢပှၤဟ့ၣ်အီၤလီၤ. မ့ၢ်လၢပအိၣ်ဖျဲၣ်လီၤခါန့ၣ် ပအိၣ်ဖျဲၣ်လီၤခါန့ၣ် နီၢ်ကီၢ်ပတပာ်ဒီးတၢ်ဒူၣ်နီတခါဘၣ်. ပအိၣ်ဖျဲၣ်လီၤန့ၣ် ပတပာ်ဒီးတၢ်ဘူၣ်တၢ်ဘါဘၣ် ပအိၣ်ဖျဲၣ်လီၤန့ၣ် တပာ်ဒီးထံရူၢ်ကီၢ်သဲး အတၢ်ဆိကမိၣ်ဆိကမးနီတခါန့ၣ် တုၤလၢပအိၣ်ဖျဲၣ်လီၤဝံၤလီၢ်ခံန့ၣ် ပှၤဟဲဟ့ၣ်လီၤပှၤ ပှၤဟဲတဲပှၤ တခါတခါတခါလီၤန့ၣ် ဒ်ခံလီၤန့ၣ် နုာ်လီၤလၢခိၣ်နူာ်ကိးပူၤ နုာ်လီၤခိၣ်ပူၤလီၤန့ၣ် ဘုးတၢ်လၢပခိၣ်နူာ်ကိးပူၤ ဘျီန့ၣ် အဝဲန့ၣ် လဲၤဝဲတဆီတဆီယါန့ၣ်မးနီၤ. အဝဲန့ၣ် ideology industry complex အဝဲန့ၣ် ideology industry complex န့ၣ် ကနဲ religion ideology တမးန့ၣ် ပူၤ ယတဲနၤ အ့ၣ်လိာ်သးဝီလိာ်သး ကယၢ်ပာ်မၤသံမၤဝီလိာ်သး ဂုာ်န့ၢ်လိာ်သး တၢ်စိတၢ်ကမီၤဂုာ်လိာ်သး နပှၤယၤပှၤဂုာ်ဒီးဝဲဒၣ် အပှၤနီၣ်ဂံၢ်နီၣ်ဒွးမးနီၤ ဒီဒူၣ် ဒီး ထံရူၢ်ကီၢ်သဲးတၢ်ဆိကမိၣ်ဆိကမးန့ၣ် တဒါလိာ်သး မ့ၢ်ဝဲ တၢ်လၢထံရူၢ်ကီၢ်သဲးတၢ်ဆိကမိၣ်ဆိကမးန့ၣ် အဝဲကဲထီၣ်သးလၢတဘျီတခီၣ်န့ၣ် ထံကီၢ်တဘ့ၣ်တဘ့ၣ်ဘၢၣ်စၢၤသ့ယံၤ တဘျီတခီၣ်န့ၣ် လၢထံကီၢ်တဘ့ၣ်န့ၣ်လီၤ တၢ်ဆိကမိၣ်ဆိကမးတဒ်သိးဝဲဒီး အ့ၣ်လိာ်သးဝီလိာ်သး မၤသံမၤဝီလိာ်သး အဒိဖဲတၢ်ဒိယဲသိး ကီၢ်ပယီၤခဲ ကီၢ်ပယီၤခဲန့ၣ် မ့ၢ်ဒၣ်လၢ ထံရူၢ်ကီၢ်သဲးတၢ်ဆိကမိၣ်ဆိကမးတဒ်သိးဘၣ်လီၤ. အဝဲတဒူၣ်န့ၣ်ကမၤလၢသုး အဝဲတဒူၣ်ကမၤလၢ democracy အဃိန့ၣ် တဲလိာ်သးနၢ်ပူၤတအိၣ်ဘၣ်လီၤဒီး တဟူးအလီၢ်နၤခါယၤခါ နၤသံယၤသံ အဝဲန့ၣ်လဲၤယါန့ၣ်မးနီၤ အဝဲန့ၣ်ဘၣ်ဃးလၢတၢ်ဆိကမိၣ်ဆိကမးတဖၣ် အဝဲန့ၣ်ဘၣ်ဃးလၢတၢ်ကတိၤလၢယအဲၣ်ဒိးဟ့ၣ်ခီနီၤဝဲဒီးတနံၤညါအံၤန့ၣ် မ့ၢ်ဝဲဒၣ်တၢ်ကတိၤခံခါ တၢ်ကတိၤမိၢ်ပှၢ်တဖျၢၣ်လၢကိးဝဲဒၣ် အဝဲ ideology industrial complex မးနီၤ religion ideology ဒီး political ideology တၢ်ဘူၣ်တၢ်ဘါအတၢ်ဆိကမိၣ်ဆိကမးဒီး ထံရူၢ်ကီၢ်သဲးအတၢ်ဆိကမိၣ်ဆိကမးမးနီၤ. လၢခံတဘျီန့ၣ် ယကဟ့ၣ်ခီဟ့ၣ်နီၤကဒါက့ၤလၢ ကိးလီၤဝဲကိးဝဲဒၣ်လၢ intellectual industrial complex မ့ၢ်နီၤ. အဝဲန့ၣ်လၢခံတဝါန့ၣ် ခံကဒါဟ့ၣ်ခီဟ့ၣ်နီၤကဒီး ကိးလီၤဝဲတၢ်ကတိၤလၢအဂၤတဖျၢၣ်လၢ ကိးဝဲဒၣ်လၢ intellectual industrial complex မ့ၢ်နီၤ. အဝဲန့ၣ် ဒီးယကတဲပှဲၤလီၤမ့ၢ် ခီမီတၢ်လၢယသ့ၣ်ညါဒီးယတဲပၠးသုလီၤ. ဒီးသုဝဲဒီးသုကစၢ်အီၤဒီး သုမ့ၢ်သူၣ်အိၣ်သးအိၣ်ဒီး သုမ့ၢ်သူၣ်ဆူၣ်သးဆူၣ်ဒီး သုကစၢ်ဃုသ့ၣ်ညါမၤလိအါထီၣ်က့ၤဆူညါတဆီဒီး အဝဲန့ၣ်မ့ၢ်ဒၣ်ယဟံးတၢ်ဟ့ၣ်ခီဟ့ၣ်နီၤလၢတဟါညါအံၤလီၤ. တၢ်ဘျုးတၢ်ဖှိၣ် တၢ်ဘျုးတၢ်စံးဘျုးဘၣ် ပှၤဒိကနၣ်တၢ်ဖိကိးဂၤဒဲးလီၤမ့ၢ်နီၤ. ဒီး တၢ်ဘျုးတၢ်ဖှိၣ်ဒိၣ်မးလၢသုဒိကနၣ်ဝဲယတၢ်မ့ၢ်နီၤ. ပှၤဒ်ဆၢမုၢ်လၢ်လၢသုဒိကနၣ်ဒီး အဝဲဒၣ်ဒီးဘၣ်သ့ၣ်သ့ၣ်ဒီး ကန့ၢ်ဝဲတၢ်မၤလိတခါခါမ့ၢ်နီၤ. မ့ၢ်တန့ၢ်တၢ်မၤလိဝဲဒၣ် ယစှၤကတၢၢ်ဒီး ကနၣ်မံယၤသ့ၣ်ညါဘၣ်မ့ၢ်နီၤ. နတမံၤမ့ၢ်ဒီး ဘၣ်တဲလၢတၢ်ဘျုးတၢ်ဖှိၣ်စံးဘျုးစံးဖှိၣ်ဘၣ်သုလီၤမ့ၢ်နီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲး ပှၤဒိကနၣ်တၢ်ဖိ